ဒီပုၢ်ဒီဝဲၢ်နီၤ, ဂီၤလၢအဂ့ၤ ထံၣ်လိာ်ကဒီးသးလၢခံဝီတဝီနီၤ, တဝီညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ကဒီးနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်နီၤ, အဝဲဒၣ်ဒီး အဲၣ်ဒိးတဲပၠးဒီပုၢ်ဒီဝဲၢ်ဒီးတၢ်ဂ့ၢ်လၢအဖုၣ်လီၤနီၤ. ဆိကမိၣ်ဒီပုၢ်ဒီဝဲၢ် လၢအဲၣ်ဘၣ်ဝဲပကညီသုးမုၢ်ဒိၣ်သ့ၣ်တဖၣ်ဒီး ကသူၣ်မုာ်သးမုာ်စ့ၢ်ကီးလီၤ. တၢ်နီၤ ဒီးပစံးပတြၢၤစံးဘျုးဘၣ် ပသုးမုၢ်သံၣ်ဘိဒိၣ်မးမ့ၢ်နီၤ, လၢအဝဲသ့ၣ်တၢ်ဟ့ၣ်လီၤသး အဝဲ KNU KNLA သုးက့နီၣ်ဂံၢ် 1 ဘံလ့ကီၢ်ဆၣ်အပူၤ ပသ့ၣ်ညါလၢပယၣ်ရီသဝီကရူၢ် လ့က့ၣ်နီၤ သုးမီၤစိရိၤသုးကလၢၤန့ၣ် KNLA, KNDO ဒီးသုးမုၢ်သုးပာ်ဖှိၣ်လၢအမ့ၢ်ဝဲဒၣ် ABSDF ဒီး PDF တဖၣ်နီၤ ပာ်ဖှိၣ်သးဒီးထီၣ်မၤန့ၢ်ဝဲသုးကလၢၤလံနီၤ, ထီၣ်မၤန့ၢ်ဝဲလံ. မၤန့ၢ်ဝဲဒၣ်ဖဲလါအ့ဖြ့ၣ် 10 အဝဲဒၣ်လါအ့ဖြ့ၣ် 12 သီ 2026 အနံၤ ဂီၤခီ 8 နၣ်ရံၣ်နီၤ 15 မံးနံးအဆၢကတီၢ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤဒီးအဖုၣ်လီၤ ဒီပုၢ်ဒီဝဲၢ်နီၤ, အဝဲဒၣ်ယကတဲညီဒ်အံၤလီၤ. ဒီးပသုးမုၢ်သကိးမ့ၢ်ဂ့ၤ, ခိၣ်နၢ်ဝဲမူဘၣ်ဒါတနီၤလၢတဲပၠးဝဲဒီး ဒီးအဝဲယတကွဲးနီၣ်ကွဲးဃါဘၣ် ဒီးယဟံးန့ၢ်တိၢ်န့ၢ်ဃာ်လၢခိၣ်နူာ်ပူၤဒ်န့ၣ်လီၤ. ဒီးယကက့ၤတဲပၠးက့ၤဒီပုၢ်ဒီဝဲၢ်ဒ်န့ၣ်လီၤမ့ၢ်နီၤ. ဒီးတၢ်ဂ့ၢ်ဒီးနီၢ်နီၢ်န့ၣ် အဝဲ ပှၤတဲပၠးဒီးတဲပၠးလၢအဝဲမုၢ်ဝါထီၣ်န့ၣ် လၢမဟါက 11 သီန့ၣ်လံ. တၢ်ဝဲရှဲန့ၢ်ဒ်န့ၣ်လံမ့ၢ်နီၤ ဒ်န့ၣ် သနာ်က့ဒီး အဝဲခီဖျိလၢတၢ်ဂ့ၢ်တၢ်ကျိၤ တၢ်ကစီၣ်တပၤတဟးထီၣ်ရၤလီၤသးနီတမံၤဒံးဘၣ်အဃိသတးဒီး အဝဲပတရၤလီၤဆိလၢပှၤမဲာ်ညါဘၣ်ဒ်န့ၣ်မ့ၢ်နီၤ. ဘၣ်မနုၤအဃိလဲၣ် တၢ်ဂ့ၢ်တခါလၢမ့ၢ်ကလဲၤသးန့ၣ် တၢ်ဘံၣ်တၢ်ဘၢလၢသုးမုၢ်သံၣ်ဘိသ့ၣ်တဖၣ်အဂီၢ်အိၣ်ဒံးဝဲဒ်န့ၣ်မ့ၢ်နီၤ. တၢ်ဂ့ၢ်လၢအဲၣ်ဒိးတဲပၠးဒီပုၢ်ဒီဝဲၢ်န့ၣ် KNU ဒူသထူၣ်ကီၢ်ရ့ၣ်လၢအမ့ၢ်ဝဲဒၣ် ကီၢ်သူလ့ၤတၢ်ပၢဟီၣ်ကဝီၤ လၢအမ့ၢ်ဝဲဘံလ့ကီၢ်ဆၣ်နီၤ ပယၣ်ရီသဝီကရူၢ်လၢအမ့ၢ်ဝဲ KNLA သုးက့နီၣ်ဂံၢ် 1 KNDO သုးရ့ၣ် 2 နီၤ တၢ်ပၢဟီၣ်ကဝီၤနီၤ ပသ့ၣ်ညါဝဲဒၣ်လၢ အဝဲ တၢ်ပၢဟီၣ်ကဝီၤလၢပသ့ၣ်ညါသုးမီၤစိရိၤအသုးကလၢၤလၢအအိၣ်ဆီလီၤအသးယံာ်တ့ၢ်ဝဲအနံၣ် 40 တဖျၢၣ်အံၤလၢအမ့ၢ်ဝဲဒၣ်လ့က့ၣ်သုးကလၢၤအံၤန့ၣ် ပသ့ၣ်ညါတ့ၢ်လၢအပူၤကွံာ်န့ၣ် BGF ဒီးသုးမီၤစိရိၤစ့ၢ်ကီး အိၣ်ဝဲဒၣ်လၢခံဒီး BGF န့ၣ် ဟးထီၣ်က့ၤမ့ၢ်နီၤ BGF တမၤဃုာ်လၢၤဘၣ် ဖဲန့ၣ်အခါန့ၣ် ဖးဆီလဲအိၣ်ဝဲဒၣ်ဖဲန့ၣ် ဖဲန့ၣ်အခါန့ၣ် ပသ့ၣ်ညါလၢ BGF 1013 မ့ၢ်နီၤ အဝဲသုးရ့ၣ် 1 သုးရ့ၣ် 2 သုးဒ့ 2 အီၤ BGF သုးရ့ၣ် 1013 သုးဒ့ 2 နီၤ အပှၤန့ၣ်ဆ့ၣ်နီၤဝဲဖဲန့ၣ် သုးဒ့ 1 အပှၤန့ၣ်ဆ့ၣ်နီၤဖဲန့ၣ် ဘၣ်ဆၣ်သနာ်က့လၢခံန့ၣ် အဝဲသ့ၣ်ထုးက့ၤအသးမ့ၢ်နီၤ ထုးက့ၤအသးဝံၤဒီးလၢခံဒီး ပသ့ၣ်ညါလၢဘၣ်တၢ်ထီၣ်ခးဝဲ တဘျုးဘျီညါ လ့က့ၣ်သုးကလၢၤတဖျၢၣ်အံၤနီၤ ပသ့ၣ်ညါလၢ KNLA KNDO န့ၣ် ဂုာ်ကျဲးစၢးတဘျုးဘျီ ဘၣ်ဆၣ်သနာ်က့ဖဲ 2026 နံၣ် နံၣ်လါအ့ဖြ့ၣ်နီၤ အဝဲ 12 သီ ဂီၤခီ 8 နၣ်ရံၣ် တဲမးဖဲန့ၣ်မ့ၢ်နီၤ အဝဲ KNLA KNDO ABSDF ဒီး PDF သုးပာ်ဖှိၣ်တဖၣ်ထီၣ်မၤန့ၢ်ဝဲဒၣ်လံန့ၣ်လီၤ. တၢ်ထီၣ်မၤန့ၢ်သုးကလၢၤဘျီဝဲအံၤန့ၣ် ပသ့ၣ်ညါလၢသုးမီၤစိရိၤ သုးတြိၤ 44 စုတီၤအဖီလာ် အသုးရ့ၣ် 2 နီၤ လၢအမ့ၢ်ဝဲဒၣ် အဝဲ ခလရ 2 မ့ၢ်နီၤ ခလရ 2 သုးရ့ၣ်တရ့ၣ်အံၤန့ၣ် ဆီလီၤဝဲဒၣ်အသုးရ့ၣ်တရ့ၣ်အံၤန့ၣ် အတၢ်လီၢ်ခံတီၤ ဆီလီၤဝဲဒၣ်လ့က့ၣ်ဒီးတၢ်ပီနီၤ လၢတၢ်ပီတကပၤနီၤ ခီပညီလၢတၢ်ပီ သုးကလၢၤဒီးလ့က့ၣ်သနာ်က့အသုးရ့ၣ်ခိၣ်အံၤန့ၣ်နီၤ အဝဲအိၣ်ဝဲဒၣ်ဖဲ အဝဲလ့က့ၣ်အံၤလီၤ ဒ်ယတဲတ့ၢ်အသိးမ့ၢ်နီၤ မဟါတဟါန့ၣ် အသုးရ့ၣ်ခိၣ်န့ၣ်ဘၣ်ဒိ ဒီးခဲန့ၣ်အသုးရ့ၣ်ခိၣ်န့ၣ် ဘၣ်တၢ်ဖီၣ်သမူချုးဒီးအပှၤတဂၤ ဒီးဖဲပှၤဖီၣ်သမူချုးဝဲဒၣ်အသုးရ့ၣ်ခိၣ်အဆၢကတီၢ်ခါန့ၣ် အသုးရ့ၣ်ခိၣ်န့ၣ် အိၣ်လၢဘ့ၣ်ဆ့ဒၢမ့ၢ်နီၤ ဘၣ်ဒိမ့ၢ်နီၤ အပူၤလီၢ်ပူၤကျဲအစုအခီၣ်ဘၣ်ဒိအဃိဒီး ဆိကမိၣ်အပျဲၢ်သ့ၣ်တဖၣ်က ကူစါဘျါယါဘျါအီၤ တုၤလၢပှၤစံၣ်လီၤပှၤပာ်တီၢ်မ့ၢ်နီၤ ပှၤပာ်တီၢ်န့ၣ် အဝဲအိၣ်တီၢ်ဒီးဒံၣ်ဘိတကုာ်ပရံၤဝဲဒၣ်ဝဲ အအိၣ်လၢဘ့ၣ်ဆ့ဒၢလီၤ ဖီၣ်သမူချုးမ့ၢ်နီၤ ဒီးတၢ်ဂီၤမူအီၤဒ်န့ၣ် ယက share န့ၢ်သုလၢယ Facebook ပူၤဖဲန့ၣ် သုကထံၣ်ဖဲန့ၣ်လီၤမ့ၢ်နီၤ ပှၤဒိဝဲလၢဂ့ၢ်ဝီဖဲန့ၣ် ဒီးဖီၣ်ချုးဒီးအပှၤတဂၤ ဒီးသ့ၣ်ညါဘၣ်လၢသုးမီၤစိရိၤအသုးန့ၣ် သံဝဲဒၣ်နွံဂၤမ့ၢ်နီၤ ဘၣ်ဒိဘၣ်ထံးလၢအဂၤဃ့ၢ်ဖျိးအိၣ်စ့ၢ်ကီး ဒီးလၢကညီဒီကလုာ် တၢ်ထူၣ်ဖျဲးသုးမုၢ်ဒိၣ်တကပၤစ့ၢ်ကီး တၢ်ဟ့ၣ်လီၤသးသမူစ့ၢ်ကီးမ့ၢ်နီၤ တၢ်ဘၣ်ဒိဘၣ်ထံးအိၣ်ဝဲဒၣ် ဒီး တၢ်လၢလ့က့ၣ်သုးကလၢၤတဖျၢၣ်အံၤန့ၣ်နီၤ လၢအပူၤကွံာ်သုးမီၤစိရိၤအသုးရိၣ်မဲခိၣ်ကျၢၢ်လၢကဲထီၣ်က့ၤကီၢ်ခိၣ်လၢအမ့ၢ်ဝဲ မင်းအောင်လှိုင် အဝဲဟံးမူဒါပတီၢ်ဖဲ သုးရ့ၣ်ခိၣ်ပတီၢ်အဆၢကတီၢ်ခါန့ၣ်မ့ၢ်နီၤ အဝဲဖဲန့ၣ်ခါန့ၣ် အဝဲ အိၣ်ဆ့ၣ်နီၤဝဲဒၣ်သုးကလၢၤတဖျၢၣ်န့ၣ်စ့ၢ်ကီးဖဲအပူၤကွံာ်မ့ၢ်နီၤ ဒီးသုးကလၢၤဝဲန့ၣ်လီၤဝဲဒၣ်လံန့ၣ်လီၤ. အဝဲဒၣ်တၢ်ဂ့ၢ်တၢ်ကျိၤဒ်ကွဲးဝဲထဲန့ၣ်လီၤ. သနာ်က့ခဲအံၤဒ်န့ၣ် တၢ်ရှဲပျီမၤပျီဝဲအဆၢကတီၢ်ဒီး တၢ်စုကဝဲၤန့ၢ်ထဲလဲၣ် ဒီးဒုၣ်ဒါတၢ်သံခဲလၢာ်ခဲဆ့လီၤတံၢ်လီၤဆဲးထဲလဲၣ်ဟီဒ်န့ၣ် ပှၤဘိးဘၣ်ဒါသ့ၣ်တဖၣ်န့ၣ် အဝဲသ့ၣ်စဲးဃုထံဝဲဘၣ်ဖၢဒံး ဒီးပသ့ၣ်ညါလၢခဲအံၤလ့က့ၣ်တၢ်ဒုးဒုးတဝံၤဒံးဘၣ် လ့က့ၣ်ဟီၣ်ကဝီၤပူၤ သုးကလၢၤတၢ်မၤန့ၢ်လံ ဘၣ်ဆၣ်သနာ်က့တၢ်ဒုးဒုးတဝံၤဒံးဘၣ် ခဲဒုးတၢ်ဒုးစဲးဒံးအသးလၢ အဝဲဒၣ် ပသ့ၣ်ညါလၢအမ့ၢ်ဝဲဒၣ် တၢ်ပီသုးကလၢၤစ့ၢ်ကီး တၢ်ဒုးစးထီၣ်သးဒိၣ်ဒိၣ်မုၢ်မုၢ်ဒ်န့ၣ်လီၤ. အဃိသတးဒီးတဲပၠးဝဲဒၣ်ဒီပုၢ်ဒီဝဲၢ် မိၢ်ပၢ်သရၣ်သမါသ့ၣ်တဖၣ်လၢတနံၤညါအံၤ ပသ့ၣ်ညါလၢတၢ်ဂ့ၢ်ဝဲအံၤ လီၤတံၢ်လံ ဒီးပသ့ၣ်ညါလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဒီကလုာ်ဂၢၤသးကရၢ ခီဖျိကညီဒီကလုာ်စၢဖှိၣ်ကရၢစုတီၤဖီလာ်မ့ၢ်နီၤ KNLA KNDO ဒီးသုးမုၢ်သုးလၢအမ့ၢ်ဝဲကမျၢၢ်တၢ်ဒီသဒၢသုး PDF ဒီးပယီၤကၠိဖိသုးကရူၢ် ABSDF မ့ၢ်နီၤ အပှၤသုးပာ်ဖှိၣ်သ့ၣ်တဖၣ်လၢဃုာ်ဝဲဖဲန့ၣ် အဝဲသ့ၣ်မၤန့ၢ် မၤနၢၤ တၢ်မၤနၢၤအိၣ်ဝဲဒၣ်မ့ၢ်နီၤ တၢ်မၤန့ၢ်ဝဲသုးမီၤစိရိၤအသုးကလၢၤအံၤဒီး တၢ်ဖီၣ်သမူချုးဃုာ်စ့ၢ်ကီးဒီးအသုးရ့ၣ်ခိၣ်န့ၣ်လီၤ. အဝဲန့ၣ်အီၤဒုဒီး ပကစဲးကွၢ်ကဒါက့ၤ တၢ်အိၣ်သးလၢအခါလၢကဟဲနီၤ အဝဲဒၣ်တၢ်က စဲးအသးဒ်လဲၣ် တၢ်ကစဲးလဲၤကဒီးအသးဒ်လဲၣ် လၢသုးကလၢၤအဂၤ ဒီးစံးဘျုးဘၣ်စ့ၢ်ကီး ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ကညီဒီတကလုာ်မ့ၢ်နီၤ လၢအဲၣ်ဘၣ်ဝဲအသုးမုၢ်ဒိၣ် သုးမုၢ်ဒိၣ်မ့ၢ်ဂ့ၤ အဲၣ်ဘၣ်ဝဲခိၣ်နၢ်သ့ၣ်တဖၣ် အဲၣ်ဘၣ်ထံဖိကီၢ်ဖိကမျၢၢ်သ့ၣ်တဖၣ် လၢသုတၢ်ဟ့ၣ်ဂံၢ်ဟ့ၣ်ဘါ တၢ်တိစၢၤမၤစၢၤဖီခိၣ်မ့ၢ်ဂ့ၤ သုတၢ်ဟ့ၣ်ဘါထုကဖၣ်သ့ၣ်တဖၣ်အဖီခိၣ်မ့ၢ်ဂ့ၤ သုးမုၢ်ဒိၣ်ပှဲၤဒီးတၢ်မၤနၢၤနီၤ ပမ့ၢ်ကွၢ်လၢပသုးမုၢ်လၢဟ့ၣ်လီၤက့ၤအသးသမူသ့ၣ်တဖၣ်နာ်က့ ဟ့ၣ်လီၤက့ၤအသးသမူပှဲၤဒီးတၢ်မၤနၢၤ လၢတၢ်သ့ၣ်တၢ် သးပ့ၤနီၣ်အဝဲသ့ၣ်တသ့နီတဘျီဘၣ်မ့ၢ်နီၤ လၢအမ့ၢ်ဝဲမၤထူရၤလီၤစိၤန့ၣ်လီၤ. ခီပညီအဝဲသ့ၣ်န့ၣ် အဝဲတၢ်သ့ၣ်နီၣ်အဝဲသ့ၣ်ထီဘိအိၣ်ဝဲဒၣ်လီၤမ့ၢ်နီၤ ဒီးသုး ပထံၣ်လီၤခဲအံၤ ပပှၤကလုာ်သုးမုၢ်ဒိၣ်သ့ၣ်တဖၣ်အတၢ်ဂဲၤလိာ်လၢ တၢ်ပၢၢ်ဆၢအကတီၢ်ဒံးလီၤ. ဒီးသုးကလၢၤလၢမီၤစိရိၤ ဟဲထီၣ်ဆီလီၤလၢပကညီဟီၣ်ကဝီၤဟဲဟံးန့ၢ်ဆူၣ်သ့ၣ်တဖၣ်အံၤ လၢပသုးမုၢ်ဒိၣ်တကပၤ လၢလီၤဆီဒၣ်တၢ် ကညီဒီကလုာ်စၢဖှိၣ်ကရၢစုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ကညီဒီကလုာ်ဂၢၤသးကရၢမ့ၢ်ဂ့ၤ ဘၣ်ဃးလၢအဝဲဝဲၤကျိၤဝဲၤဒ့သ့ၣ်တဖၣ် လၢဟူးဂဲၤလၢ KNU စုတီၤဖီလာ်တၢ်ပာ်ဖှိၣ်မၤသကိးတၢ်ဒီးသိၣ်မှံၤသုးသ့ၣ်တဖၣ်အံၤန့ၣ် လၢကစဲးဟူးဂဲၤခါဆူညါသ့ၣ်တဖၣ်အဂီၢ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံး ဒီးတၢ်တြီတၢ်တာ်သ့ၣ်တဖၣ်န့ၣ် ပကဆၢမုၢ်လၢ်လၢ ကပူၤဖျဲးဒၣ်ဝဲကိးဒံကိးဂၤဒဲးမ့ၢ်နီၤ. အဝဲန့ၣ်အီၤဒီးဒိးသန့ၤအသးလၢဒီပုၢ်ဒီဝဲၢ်သ့ၣ်တဖၣ် လၢသုတၢ်စူၢ်တၢ်နာ် ဒၣ်ဝဲစုာ်စုာ်အဖီခိၣ်ဒီးအဝဲ သုတၢ်ထုကဖၣ်အဖီခိၣ်လီၤမ့ၢ်နီၤ. သနာ်က့ပသ့ၣ်ညါလီၤ ပပှၤကလုာ်အကျါနာ်က့ ကညီဘၣ်ဆၣ်သနာ်က့ သးတလီၤပလိာ်ဃုာ်ဒီးပပှၤကလုာ်တၢ်ကရၢကရိတပူၤဃီဘၣ်န့ၣ် အိၣ်ဒီဒူၣ်လီၤ. ဒီးလၢပပှၤကလုာ်တၢ်ဘၣ်ဟ့ၣ်လီၤက့ၤသးသမူန့ၣ် တနီၤအဂီၢ်န့ၣ် ကဲထီၣ်ဝဲတၢ်သူၣ်ခုသးခုတၢ်သူၣ်မံသးမုာ်အိၣ်ဝဲလီၤ. ပသ့ၣ်ညါလီၤ ဘၣ်ဆၣ်သနာ်က့ ပှၤအါဂၤပကညီကလုာ်ဒုးအါတက့ၢ်လၢအဲၣ်ဘၣ်ဝဲ အသုးမုၢ်ဒိၣ်သ့ၣ်တဖၣ်န့ၣ်လီၤ. အဃိသတးဒီး သုးမုၢ်ဒိၣ်သ့ၣ်တဖၣ်လၢ တၢ်ကစဲးဟံးထီၣ်ဖီၣ်ထီၣ်မူဒါဆူမဲာ်ညါ လၢတၢ်ကဒုးဂ့ၤထီၣ်လၢအဝဲသ့ၣ်ဂီၢ် တၢ်လၢအဝဲသ့ၣ်ကမၤပူၤဖျဲးက့ၤအပှၤကလုာ်သ့ၣ်တဖၣ်လၢဘၣ်အိၣ်လၢန့ၣ်မ့ၢ်နီၤ အဂီၢ်န့ၣ် တၢ်ကီတၢ်ခဲသ့ၣ်တဖၣ်အိၣ်ဝဲလီၤ. ပှၤတနီၤနီၤဒုးထံၣ်ဝဲဒီးတဲဝဲအိၣ်မ့ၢ်နီၤ သနာ်က့န့ၣ် ယတအဲၣ်ဒိး complain ဝဲသ့ၣ်ဘၣ်. သနာ်က့န့ၣ် အဲၣ်ဒိးတဲနၢ်ပၢၢ်မ့ၢ်နီၤ တဲဝဲဒၣ်လၢ သု KNLA ဒုးတၢ်ဒုးဂ့ၤလီၤမ့ၢ် ဒုးန့ၢ်ခဲတၢ်လၢသုဂီၢ်မ့ၢ်နီၤဒ်န့ၣ် သနာ်က့န့ၣ် ဒီပုၢ်ဒီဝဲၢ်တလိၣ်နီတမံၤအီၤနီၤ ယတသးဟ့သုဘၣ်. ဘၣ်ဆၣ်သနာ်က့န့ၣ် ဒ်သိးပဝဲဒၣ်အံၤ ပကတဲတၢ်ဒိ ပတက့ၤအိၣ်ဘၣ်က့ၤလၢကီၢ်သူလ့ၤပူၤဘၣ်သနာ်က့သ့ၣ်ဂ့ၤ ပပှၤကလုာ်လၢအိၣ်တ့ၢ်လၢကီၢ်သူလ့ၤပူၤန့ၣ် အမျးကယၤအါန့ၢ်ဒံး ပပှၤကလုာ်လၢအိၣ်လၢထံချၢကီၢ်ချၢဒီး ပဟဲအိၣ်လၢထံချၢကီၢ်ချၢန့ၣ် ပမ့ၢ်တဲန့ၣ် အိၣ်ဒၣ်တၢ်ဆွံတၢ်ကၠီၤတၢ်လီၤ. ပဟ့ၣ်တၢ်ဒိသဝီတဖျၢၣ် ဒ်သိးလၢယအိၣ်သဝီန့ၣ် ပတဲတၢ်ဒိဒီးယပၢ်သဝီန့ၣ် ပှၤဟဲအိၣ်လၢအမဲရကၤန့ၣ် အဂၤတဆံမးတပှဲၤဘၣ်. ပှၤအိၣ်တီၢ်လၢန့ၣ် အဂၤလၢကလးန့ၣ် ကညီကလုာ်လီၤန့ၣ် အဃိန့ၣ် သဝီလၢအဂၤသ့ၣ်တဖၣ်န့ၣ် ပှၤတဟဲသုးသးသဝီဒီဖျၢၣ်ဒီဖျၢၣ်န့ၣ် လဲၤသံကွၢ်ဝဲ တၢ်လီၢ်ကီၢ်တီၤလဲၣ် ကီၢ်ရ့ၣ်ကီၢ်ဘ့ၣ်ဒဲး ကီၢ်ဆၣ်ကီၢ်ဘ့ၣ်ဒဲး သဝီတဖျၢၣ်တဖျၢၣ်န့ၣ် ပှၤဟဲအိၣ်လၢအမဲရကၤဒီသဝီတအိၣ်နီတဖျၢၣ်ဘၣ်. အိၣ်ဒၣ်လၢ အဝဲပှၤအိၣ်ဖဲကီၢ်ဆၢတဆံးတက့ၢ် ထဲနၤဟဲအိၣ်ဒဲကဝီၤပူၤမးန့ၣ် ဟဲအိၣ်ဒဲကဝီၤပူၤန့ၣ် ပှၤနီၣ်ဂံၢ်ပာ်ဖှိၣ်ဒဲကဝီၤလွံၢ်ဖျၢၣ်နွံဖျၢၣ်ဝဲလၢအပူၤကွံာ်မးန့ၣ် အမျးကယၤအိၣ်ဒၣ်ထဲ အမျးကယၤတကယၤ ကညီကလုာ်မျးကယၤတကယၤမးန့ၣ် ဟဲအိၣ်လၢဒဲကဝီၤပူၤန့ၣ် ကအိၣ်ထဲဖဲမျးကယၤတဆံဒိၣ်ဒိၣ်ထဲန့ၣ်လီၤ. မျးကယၤတဆံအကျါမးန့ၣ် ဟဲအိၣ်လၢထံချၢကီၢ်ချၢမးန့ၣ် သုးလီၢ်သုးကျဲန့ၣ် အမးတပှဲၤဒံးမျးကယၤ အဝဲပကတဲယၤလဲၣ် အမျးကယၤတဆံအကျါမးန့ၣ် တပှဲၤဒံး အဝဲဒၣ် အမျးကယၤတဆံပှဲၤပှဲၤဘၣ်. အိၣ်ဒံးလၢဒဲကဝီၤပူၤအိၣ်ဒီဒူၣ် အဃိန့ၣ် ပပှၤကလုာ်အိၣ်ဒံးဒီဒူၣ်ဒံးလၢထံလီၢ်ကီၢ်ပူၤလၢသူၣ်ဆူၣ်သးဂဲၤမ့ၢ်ဂ့ၤနီၤ အဟူးဂဲၤသ့ၣ်တဖၣ်န့ၣ် အဝဲသ့ၣ်အဂီၢ်မ့ၢ်အိၣ်ဘၣ်က့ၤလၢတၢ်သဘျ့ လၢသုးမုၢ်ဒိၣ်သ့ၣ်တဖၣ်အတၢ်ဟူးတၢ်ဂဲၤစၢၤ တၢ်ဖံးတၢ်မၤတၢ်ဂုာ်ကျဲးစၢး တၢ်ဟ့ၣ်လီၤသးသမူ တၢ်ဟ့ၣ်လီၤနီၢ်ခိက့ၢ်ဂီၤ တၢ်ဟ့ၣ်လီၤကပၢၤကဝါ တၢ်ဟ့ၣ်လီၤတၢ်ဆၢကတီၢ်သ့ၣ်တဖၣ်နီၤ ဘၣ်ကွၢ်ဆၢၣ်မဲာ်ဝဲကျဲလၢဘိဘိကလုာ်လုာ်အိၣ် သနာ်က့တၢ်ပၢၢ်ဆၢဒုးပသ့ၣ်ညါလီၤ ပှၤတနီၤဒုး ဟူးဂဲၤလၢတၢ်မ့ၢ်တၢ်တီ ဘၣ်ဆၣ်ပှၤစှၤဂၤန့ၣ် ဟူးဂဲၤလၢတၢ်မ့ၢ်တၢ်တီဘၣ်န့ၣ်အိၣ်လီၤ လၢဒ်န့ၣ်မ့ၢ်နီၤ တၢ်အီၣ်ကဘျံးအီၣ်ဘၣ်စ့ၢ်ကီးအိၣ်လီၤမ့ၢ်လၢခိၣ်လၢအကျါတၢ်ခဲလၢာ်တၢ်ကရၢကရိတဖုတဖုအံၤမ့ၢ်နီၤ အဃိတၢ်န့ၣ်ဒ်လဲၣ်ဒ်လဲၣ်ဂ့ၤန့ၣ် အဝဲဒၣ်ပပှၤကလုာ်လၢအိၣ်လၢထံလီၢ်ကီၢ်ပူၤသ့ၣ်တဖၣ်လၢအဝဲသ့ၣ်ဂီၢ်တၢ်သဘျ့တၢ်ထူၣ်ဖျဲးဒီးတၢ်ဘံၣ်တၢ်ဘၢမ့ၢ်အိၣ်န့ၣ် ပသးမံထွဲလံ ပသးမံထွဲလံ လၢပဝဲပဂီၢ်န့ၣ်တလိၣ်လၢၤဘၣ် ပဝဲပဂီၢ်န့ၣ် ပမ့ၢ်တဲန့ၣ် ဟဲအိၣ်လၢပျုၤကီၢ်လံ ဟဲအိၣ်နီၢ်ဆါလၢပျုၤကီၢ်လံတပၤလံ သနာ်က့ပမ့ၢ်ဒံးကလုာ်တကလုာ်အံၤအဃိသတးဒီး ပသးပ့ၤနီၣ်ပပှၤကလုာ်ဘၣ် ပအဲၣ်ဒိးတဲဒ်န့ၣ်မ့ၢ်နီၤ ဒီးပတဲတၢ်ဒိယဲယၤတဂၤ ယဟဲအိၣ်လံလံ ယဟဲအိၣ်လံလီၤ ဘၣ်ဆၣ်သနာ်က့န့ၣ် လၢယၤတဂၤ ဒီးပတဲဒိယဟံၣ်ဖိဃီဖိ ဘၣ်ဆၣ်သနာ်က့ ဘူးတံၢ်ဆွေမျိုးအိၣ်ဒီဒူၣ်ဒံးလၢဟူးဂဲၤလၢတၢ်ပၢၢ်ဆၢပူၤ ဟူးဂဲၤလၢဒူသဝီပူၤသ့ၣ်တဖၣ်မ့ၢ်နီၤ လၢဒူခိၣ်လၢမံၤခိၣ်သိၣ်လးအိၣ်တီဒီဒူၣ်ဒံး အဃိတၢ်န့ၣ် တလိၣ်တဲလၢပှၤဒုးခဲန့ၢ်တၢ်လၢပဂီၢ်န့ၣ် ဆိကမိၣ်တဂ့ၤ လၢပပှၤကလုာ်ဒီတကလုာ်အဂီၢ်န့ၣ် မ့ၢ်တၢ်သးမံလၢပဂီၢ်န့ၣ်အိၣ်လံမ့ၢ်နီၤ ပအဲၣ်ဒိးတဲထဲန့ၣ်လီၤ. ဘၣ်ဆၣ်သနာ်က့ ပှၤလၢသးမံတၢ်တသ့ဘၣ်သ့ၣ်တဖၣ်န့ၣ် အဖီခိၣ်န့ၣ် တမ့ၢ်လၢသးမံတၢ်သ့လီၤစိၤနီတဘျီဘၣ်မ့ၢ်နီၤ အဃိန့ၣ် ပကတဲထဲန့ၣ်လီၤမ့ၢ်နီၤ ကၠီသူကၠီဝါပတလိၣ်ယၢၤအီၤလၢၤဘၣ်. အဃိန့ၣ် ပပှၤကလုာ်ကညီဖိအကျါဒၣ်လဲာ်ဒၣ်လဲာ်န့ၣ် ကတိၤတၢ်လၢကညီ အဘ့ၣ်အကု ကူထီၣ်ကၤထီၣ်လၢကညီန့ၣ် အသူၣ်ကံၢ်သးလဲန့ၣ် တလီၤဂာ်ကညီဘၣ်အိၣ်ဒီဒူၣ် ဒီးပကစံးလၢပဝဲ ပတဲဒၣ်လၢကညီကျိာ် ပတကးဆ့ဂၤကညီ ဘၣ်ဆၣ်သနာ်က့န့ၣ် လၢသွံၣ်လၢသးန့ၣ် တဒ်သိးလၢ ပှၤတနီၤအါထံၣ်လၢကးထီၣ်ဆ့ဂၤကညီ အကယၢကယဲထီၣ်သးနီၤ လဲၤဆ့ၣ်နီၤလၢမ့ၢ်အီၤလဲၤကပၤ အဝဲခဲခဲဘ့ၣ်အီၤလဲၤပာ်ထီၣ်ဒီး အဝဲဒၣ်တၢ်ခါန့ၣ် သနာ်က့ကိးလီၤသးလၢကညီတၢ်သ့ၣ်တဖၣ်န့ၣ် လီၤဘၣ်ယိၣ်ဒိၣ်မး ဒီပုၢ်ဒီဝဲၢ်မ့ၢ်နီၤ. အဝဲ ခီပညီကညီကလုာ်လီၤ. တၢ်ပာ်သူၣ်ပာ်သးတလီၤဂာ်ကညီကလုာ်ဘၣ်. သနာ်က့ပယီၤကလုာ်နာ်က့ မုၢ်မဆါတနံၤပထံၣ်ဘၣ်လီၤ ပယီၤကလုာ်လီၤ. ဘၣ်ဆၣ်သနာ်က့ တၢ်ပာ်သူၣ်ပာ်သး တလီၤဂာ်ဒ်သိးလၢအဝဲသ့ၣ်ပယီၤဒ်န့ၣ်အိၣ်ဒီဒူၣ်လီၤ. သးတၢ်ဆီတလဲ တၢ်လၢပှၤဟီၣ်ခိၣ်ဖိန့ၣ် အိၣ်ဒီးသူၣ်အိၣ်ဒီးသးအိၣ်ဒီးမဲာ်ချံ အဘ့ၣ်သူအဘ့ၣ်ဝါအဘ့ၣ်ဘီအဘ့ၣ်ဃးထဲလဲၣ်န့ၣ် အသွံၣ်န့ၣ်ဂီၤကိးဂၤဒဲးလီၤ. အဃိသတးန့ၣ် အသ့ၣ်သးတၢ်ပာ်သူၣ်ပာ်သးတဂၤတဂၤတဒ်သိးဘၣ်. ပှၤဂ့ၤပှၤဝါပှၤတီပှၤလိၤန့ၣ် နကကွၢ်လၢအဘ့ၣ်ခိၣ်မ့ၢ်ဂ့ၤန့ၣ် နတယာ်တဘၣ်ဘၣ် ဒီပုၢ်ဒီဝဲၢ်မ့ၢ်နီၤ. ဖဲတၢ်စံးတၢ်ကတိၤတခါခါအဖီခိၣ်န့ၣ် ပှၤတဂၤလၢတၢ်စံးတၢ်ကတိၤအဖီခိၣ်မ့ၢ်ဂ့ၤ အကတိၤတၢ်တမံၤတမံၤ ဆိၣ်တၢ်ထုတၢ်မ့ၢ် အဝဲန့ၣ်မ့ၢ်ဒၣ်တၢ်ပာ်ဖျါထီၣ်အလုၢ်အလၢ်သကဲးပဝးလီၤ ဒီပုၢ်ဒီဝဲၢ်နီၤ. အဝဲန့ၣ်ဒုးပကတဲထဲန့ၣ်သုသ့ၣ်ညါလီၤမ့ၢ်နီၤ. အဃိသတးဒီး ပသးခုစံးဘျုးဘၣ်က့ၤဝဲပသုးမုၢ်ဒိၣ်ဒိၣ်မး ဒီးပသးခုစံးဘျုးဘၣ်စ့ၢ်ကီးပပှၤကလုာ် မိၢ်ပၢ်သရၣ်သမါလၢအအိၣ်လၢကီၢ်ပူၤမ့ၢ်ဂ့ၤနီၤ ဖံးအီၣ်မၤအီၣ်ဘၣ်လၢတၢ်ကီတၢ်ခဲအပူၤ ဘၣ်ဃ့ၢ်ဒီးသုးမီၤစိရိၤတၢ်စုဆူၣ်ခီၣ်တကး ဘၣ်ဆၣ်သနာ်က့န့ၣ် တၢ်ဟူးတၢ်ဂဲၤတၢ်သးအိၣ်မၤစၢၤဒံးပပှၤကလုာ်သုးမုၢ်သံၣ်ဘိသ့ၣ်တဖၣ်တၢ်အိၣ်ဒံးအဃိဒီး သုးမုၢ်သံၣ်ဘိန့ၣ် စီၤမူစီၤဂဲၤအသးန့ၣ် ဒီးခိၣ်နၢ်သ့ၣ်တဖၣ်န့ၣ် ခီဖျိလၢပှၤကလုာ်တၢ်အဲၣ်အီၤအဃိန့ၣ် စီၤမူစီၤဂဲၤအသးန့ၣ်န့ၣ် ပသးခုစံးဘျုးဘၣ်အဝဲသ့ၣ်ကိးဂၤဒဲးန့ၣ်လီၤ. ကြၢးလၢပဟ့ၣ်အဝဲသ့ၣ်စ့ၢ်ကီးတၢ်ယူးယီၣ်န့ၣ်လီၤ. ဒီပုၢ်ဒီဝဲၢ်ကတဲဘၣ်စၢၤပှဲၤန့ၣ်လီၤ. ပကွၢ်ဒီးတၢ်အိၣ်သး ခါလၢကဟဲန့ၣ် တၢ်လၢတၢ်ဒုးဒုးတဘျီဘျီတၢ်မၤနၢၤကအိၣ် တဘျီဘျီတၢ်တူၢ်ဃၣ်ဒီးကအိၣ်ဝဲဒၣ်လီၤမ့ၢ်နီၤ. ဒ်လဲၣ်ဒ်လဲၣ်မ့ၢ်လၢတၢ်အိၣ်သးတခါခါအဖီခိၣ်မ့ၢ်နီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုး.